ကဲ နံၤလၢကိးဂၤဒဲးနီၤ, ပသးခုဧါ, သးခုပှၤတဂၤ, စံးဘျုးကစၢ်ယွၤလီၤ. ယဲယသးတခုဒိၣ်ဒိၣ်ဘၣ်နီၤ, ပှၤတဲဘၣ်ဟ့ၣ်ဘၣ်မၤမနုၤ 10 လီၤနီၤသ့ဧါ, နီၢ်ကစၢ်န့ၣ် ပဘၣ်သးခုလီၤနီၤ, မနုၤ 10 ဂ့ၤ တမနုၤဂ့ၤ, လၢပဒိးန့ၢ်ဘၣ်တၢ်ခွဲးတၢ်ယာ်န့ၣ် ပကဘၣ်ဂုာ်ကျဲးစၢးမၤလီၤ. အဃိသတးဒီး အဆိန့ၣ် ဒ်သိးယတဲမုၢ်ကီးလီၤ, ယဝံသးစူၤဘၣ်ပမိၢ်တၢ်အိၣ်ဖှိၣ် လၢပဟ့ၣ်သုတၢ်ဆၢကတီၢ်, ပဟဲပျံၤလိာ်သးလၢပှၤကဆူးသု imagine ဘၣ်တခါလၢတၢ်ဖိတၢ်လံၤလၢအပှဲၤလံန့ၣ်, နမ့ၢ်လဲၤပျံၤလီၤမ့ၢ်ထူၣ်ဒီး အပိာ်အပၢ်ကမၤသးလဲၣ်, အံၤဘၢမ့ၢ်ဧါ, အခိၣ်ကဒိၣ်ခံကဆံးကအိၣ်ဝဲမ့ၢ်နီၤ, ဘၣ်ဆၣ်သနာ်က့ဒီး စံးဘျုးကစၢ်ယွၤလၢတၢ်အဲၣ်ဘၣ်ကစၢ်ယ့ၣ်ၡူးခရံာ်အပူၤန့ၣ် ပဟဲဒီး ပှၤဟ့ၣ်ပှၤတၢ်ခွဲးတၢ်ယာ်ဝဲဒ်န့ၣ်, ယနာ်သပှၢ်ကတၢၢ်လၢကကဲထီၣ်တၢ်ဆိၣ်ဂ့ၤဖးဒိၣ်မ့ၢ်နီၤ. အဃိသတးဒီး တနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒ်သိးတၢ်အိၣ်ဖှိၣ် အဝဲပိာ်မုၣ်ပိာ်မုၣ်တရၢစ့ၢ်ကီး ယစံးဘျုးဘၣ်အဝဲသ့ၣ်, ဘၣ်သ့ၣ်သ့ၣ်န့ၣ် အဝဲသ့ၣ် agenda န့ၣ်ပှဲၤလံ, ဘၣ်ဆၣ်သနာ်က့ဒီး ပတဲလၢပကပျံၤလီၤပသးယဲနီၤ, ဘျီန့ၣ် အဝဲမၤထီထီၣ်ဝဲဒၣ်လံာ်, အဝဲဒၣ်တၢ်ကွဲး အဝဲဒၣ်အ line သ့ၣ်တဖၣ်အလီၢ်ဃီဒီး ဘ့ၣ်နုာ်လီၤပှၤအဃိသတး ပစံးဘျုးလီၤ. တၢ်ဟ့ၣ်ဂံၢ်ဟ့ၣ်ဘါလၢတနံၤညါအံၤ တၢ်လၢယအဲၣ်ဒိးတဲန့ၣ် ကဲထီၣ်အပျဲၢ်အဘီၣ်နီၢ်နီၢ်, ကဲထီၣ်အပျဲၢ်အဘီၣ်နီၢ်နီၢ်. ဘၣ်သ့ၣ်သ့ၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါဝဲအံၤန့ၣ် ကကဲထီၣ်တၢ်ဂံၢ်တၢ်ဘါလၢပှၤတနီၤနီၤအဂီၢ်, တကဲထီၣ်ပှၤတၢ်ဂံၢ်တၢ်ဘါလၢပှၤကိးဂၤဒဲးအဂီၢ်ဘၣ်သ့, ကဘၣ်ဒိဘၣ်ထံးသ့, ဘၣ်ဆၣ်သနာ်က့ဒီး ယနာ်သပှၢ်တၢၢ်လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢ တၢ်အိၣ်ဖှိၣ်လၢနၢ်ဟူဘၣ်ဝဲဒၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 31 မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်ဆိးလၢယကလုၢ်ကထါအပူၤဒီး, သုမ့ၢ်ယပျဲၢ်ယဘီၣ်အနီၢ်သံးလီၤ. Christian and real Christian, ပှၤခရံာ်ဖိဒီးပှၤခရံာ်ဖိနီၢ်နီၢ်. အဃိသတးဒီး တနံၤညါအံၤ ကစၢ်ယ့ၣ်ၡူးခရံာ်တဲဘၣ်ပှၤယူဒၤဖိသ့ၣ်တဖၣ်, ပှၤယူဒၤန့ၣ်အိၣ်အါမးနီၤ, ပှၤယူဒၤဖိလၢအတစူၢ်က့ၤနာ်က့ၤခရံာ်ဘၣ်န့ၣ် အိၣ်ဝဲအါမး. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်စံးဘၣ်ပှၤယူဒၤဖိသ့ၣ်တဖၣ်န့ၣ်လၢ ပှၤလၢအိၣ်ဂၢၢ်ဆိးကျၢၤလၢယတၢ် ယကလုၢ်ကထါအပူၤန့ၣ်, သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. တၢ်လၢအနီၢ်အသံးန့ၣ် အတူာ်တမ့ၢ်ဘၣ်နီၤ. တၢ်လၢတၢ်တူာ်န့ၣ်တကျၢၤဘၣ်. တၢ်တူာ်န့ၣ်ပှၤတလီၤကီဘၣ်. ပှၤလီၤကီတၢ်အစ့းမ့ၢ်ဧါ, ပှၤလီၤကီတၢ်စဲး, တၢ်လၢအိၣ်ဒီးအသံးနီၢ်နီၢ်လီၤ. အဃိသတးဒီး အဝဲန့ၣ်လံာ်စီဆှံလၢဘၣ်ထွဲဒီးတၢ်ဟ့ၣ်ဂံၢ်ဟ့ၣ်ဘါတနံၤညါအံၤ, ဘၣ်ဆၣ်သနာ်က့ ယကတဲဆိလၢပှၤလၢအကဲဝဲဒၣ် အပျဲၢ်အဘီၣ်နီၢ်နီၢ်တသ့ဘၣ်တဖၣ်, ပှၤလၢအကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်နီၢ်နီၢ်တသ့ဘၣ်တဖၣ်, ပှၤလၢအကဲထီၣ်ခရံာ်အပျဲၢ်အဘီၣ်တသ့ဘၣ်သ့ၣ်တဖၣ်န့ၣ် လူၤကၣ်အဆၢဒိၣ် 14 အဆၢဖိ 26 ပာ်ဖျါထီၣ်န့ၢ်ပှၤ, ပှၤတဂၤဂၤမ့ၢ်ဟဲဆူယအိၣ်ဒီး တသးဟ့ဘၣ်အမိၢ်, ဒီးအပၢ်, ဒီးအဖိအမါ, ဒီးအဖိအလံၤ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအသးသမူဒၣ်စ့ၢ်ကီးဘၣ်ဒီး, ကဲထီၣ်ယပျဲၢ်ယဘီၣ်တသ့ဘၣ်. လံာ်စီဆှံတဆၢအံၤ တမ့ၢ်လံာ်စီဆှံကလီကလီဘၣ်. နဖးအီၤမ့ၢ်တပၢၢ်ဘၣ်ဒီး ကလဲၤဖးယံာ်ကံ. ပှၤတဂၤဂၤမ့ၢ်ဟဲဆူယအိၣ်ဒီး တသးဟ့ဘၣ်အမိၢ်အပၢ်, ဒီးအဖိအမါ, ဒီးအဖိအလံၤ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအသးသမူဒၣ်စ့ၢ်ကီးဘၣ်ဒီး, ကဲထီၣ်ယပျဲၢ်ယဘီၣ်တသ့ဘၣ်. အခီပညီယၤလီၤ. ကဘၣ်သးဟ့အမိၢ်အပၢ်, ကဘၣ်သးဟ့အဖိအလံၤ, ကဘၣ်သးဟ့ဝဲဒၣ် အဒီပုၢ်ဝဲၢ်မုၣ် အဒီပုၢ်ဝဲၢ်ခွါ, ကဘၣ်သးဟ့စ့ၢ်ကီးအကစၢ်ဒၣ်, ဝဲန့ၣ်မးကကဲထီၣ်ယပျဲၢ်ယဘီၣ်, အခီပညီယၤန့ၣ်ဘၣ်. တမ့ၢ်ဒ်န့ၣ်ဘၣ်. ပှၤလၢ ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအအဲၣ်အီၤဒိၣ်န့ၢ်တၢ်ခဲလၢာ်န့ၣ် တကြၢးဘၣ်ဒီးယၤဘၣ်. ဘၣ်ဆၣ်သနာ်က့န့ၣ် မ့ၢ်လီၤ. ပဘၣ်သးဟ့တၢ်သ့ၣ်တဖၣ်န့ၣ် အဂ့ၢ်ဒ်လဲၣ်န့ၣ် ပှၤလၢအဲၣ်ကစၢ်ယ့ၣ်ၡူးခရံာ်န့ၣ် လ့တက့ၤတသးဟ့အမိၢ်အပၢ်ဘၣ်. လ့တက့ၤ ကအဲၣ်အဖိအမါတုၤလီၤတီၤလီၤ. ကအဲၣ်အဒံၣ်အဖိ, အတၢ်အိၣ်ဖှိၣ်ဖိ, အဒီပုၢ်ဒီဝဲၢ်, ပှၤလၢဘၣ်ထွဲအီၤဒီးသ့ၣ်တဖၣ်, ဒီပုၢ်ဝဲၢ်လၢထံၣ်ဝဲသ့ၣ်တဖၣ်, ကအဲၣ်ဝဲတုၤလီၤတီၤလီၤ. ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်မၢလိာ်ပှၤလၢ ယူးယီၣ်နမိၢ်ဒီးနပၢ်တက့ၢ်, တၢ်မၤလိာ် 40 ကျါ, ဒီးအဲၣ်ဘၢဖိအဲၣ်ဘၢမါတဂ့ၤ. ကစၢ်ယ့ၣ်ၡူးခရံာ်မၢလီၤပှၤ, ပကဘၣ်အဲၣ်, ပှၤမ့ၢ်အဲၣ်ကစၢ်ယ့ၣ်ၡူးခရံာ်လၢသးဒီဖျၢၣ်, အဲၣ်ကစၢ်ယ့ၣ်ၡူးခရံာ်နီၢ်နီၢ်လၢအသူၣ်ကံၢ်သးလဲန့ၣ် တၢ်သ့ၣ်တဖၣ်န့ၣ် အဝဲသးဟ့ဝဲတသ့ဘၣ်. ကအဲၣ်ဝဲဒိၣ်န့ၢ်ဒံးအလီၢ်ဒံး, ခီဖျိသးလၢပသးဟ့ ပမၤ, ပအဲၣ်ပဖံးပညၣ်ပနီၢ်ခိ, ပအဲၣ်ပှၤလၢပထံၣ်သ့ၣ်တဖၣ်, တၢ်လၢအိၣ်ဒီးပှၤသ့ၣ်တဖၣ်အါန့ၢ်ဒံးကစၢ်ယ့ၣ်ၡူးခရံာ်အဃိသတးဒီး, ပတကြၢးဘၣ်ဒီးကစၢ်ယ့ၣ်ၡူးခရံာ်ဘၣ်အဃိသတးဒီး, ကစၢ်ယ့ၣ်ၡူးခရံာ်တဲဝဲဒၣ်, ကဲထီၣ်ယပျဲၢ်ယဘီၣ်တသ့ဘၣ်န့ၣ်လီၤ. ပှၤတၢတကလုာ်, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အဲၣ်ဒိးတဲပှၤလၢ I am priority, I am the first. ယမ့ၢ်ဝဲဒၣ်တၢ်အကါဒိၣ်ကတၢၢ်လၢသုဂီၢ်လီၤ. ယမ့ၢ်တပာ်ဘၣ်န့ၣ် သုလဲၤတသ့ဘၣ်. ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. Without Jesus, တဲဝဲ no Jesus, no life. ခဲနီၣ် no Jesus, no life. ကစၢ်ယ့ၣ်ၡူးခရံာ်မ့ၢ်အိၣ်န့ၣ်, ကစၢ်ယ့ၣ်ၡူးခရံာ် နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်န့ၣ် နကမူလီၤ. ကစၢ်ယ့ၣ်ၡူးခရံာ်မ့ၢ်တပာ်ဘၣ်န့ၣ် နမူတသ့ဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် တၢ်တၢတခါနီၤ, ပမ့ၢ်ပာ်တၢ်အကါဒိၣ်န့ၢ်ဒံး ပာ်လီၤလံာ်စီဆှံတဘ့ၣ်ဒီး ဖိတဖျၢၣ်, သုထံၣ်ဘၣ်လၢပှၤမၤ social, အဝဲ social အဝဲ experiment ယၤ, ပှၤလဲၤဟ့ၣ်လီၤလၢလံာ်စီဆှံတဘ့ၣ် ဒီး iPhone 15, ကထၢထီၣ်ဆိလဲၣ်ခါလဲၣ်. You know, you know, I know န့ၣ်, အဝဲဒၣ်ပှၤကထၢထီၣ်ဆိဝဲဒၣ်လၢ အန့ၣ်လီၤ, အဝဲ phone လီၤမ့ၢ်ဧါ. Phone is amazing Bible that I found. မ့ၢ်ဧါ, everything in the phone ယၤလီၤ, လံာ်သးဝံၣ်ဒီးနဖဲဒုးသ့, လံာ်စီဆှံဒီးနဖဲဒုးသ့, စီၤယိၤသးသးဝံၣ်ဒၣ်ယၤဒီး phone လီၤမၢ်ဃ့ၢ်ထီၣ်ဃ့ၢ်လီၤကဲ, ပှၤဟံၣ်အူအီၣ်ယၤမ့ၢ်ဧါ, လံာ်စီဆှံအိၣ်တီၢ်လၢသရိာ်ပူၤလဲၤဟံးဒံးဧါ, လိၣ်ဘၣ် အိၣ်တ့ၢ်လၢဟံၣ်လဲၤဟံးဒီးလိၣ်ဝဲဒၣ်အိၣ်လၢ phone ပူၤမ့ၢ်ဧါ, အဃိသတးဒီးယအဲၣ်ဒိးတဲန့ၣ်တနံၤညါအံၤ ပှၤလၢအပာ်တၢ်တနံၤဂ့ၤတမံၤဂ့ၤလၢဒိၣ်န့ၢ်ဒံးကစၢ်ယ့ၣ်ၡူးခရံာ်န့ၣ် ကဲကစၢ်ယ့ၣ်ၡူးခရံာ်အပျဲၢ်အဘီၣ်တသ့ဘၣ်. အဃိသတးဒီးတနံၤညါပသမံသမိးလိာ်သးလၢ မ့ၢ်ယမ့ၢ်ကစၢ်ယ့ၣ်ၡူးခရံာ်အပျဲၢ်နီၢ်နီၢ်လံဧါ, မ့ၢ်ယပာ်ကစၢ်ယ့ၣ်ၡူးခရံာ်လၢ number one ဧါ. ကဲ, ပှၤခံကလုာ်တကလုာ်, လူၤကၣ်အဆၢဒိၣ် 17 အဆၢဖိ 27, ပှၤလၢတယိးဘၣ်အထူၣ်စုညါဒီးတပိာ်ခရံာ်အခံသ့ၣ်တဖၣ် ကဲထီၣ်ခရံာ်အပျဲၢ်အဘီၣ်တသ့ဘၣ်. လံာ်စီဆှံတဲဝဲဒ်အံၤ, ဒီးပှၤလၢအတယိးဘၣ်အထူၣ်စုညါဒီးတပိာ်ဘၣ်ယခံဘၣ်န့ၣ် ကဲထီၣ်ယပျဲၢ်ယဘီၣ်တသ့ဘၣ်. ထူၣ်စုညါခီပညီ ထူၣ်စုညါန့ၣ်မ့ၢ်ဝဲဒၣ်တၢ်နးတၢ်ဖှီၣ်. ပကဲထီၣ်ခရံာ်ဖိန့ၣ် ပှၤတဲပှၤလၢနမ့ၢ်ကဲထီၣ်ခရံာ်ဖိန့ၣ် ပကဟ့ၣ်လီၤနၤတကလး. နမ့ၢ်ကဲထီၣ်ခရံာ်ဖိ ဘၣ်လဲၤဟ့ၣ်လီၤတိၢ်မၤဘူၣ်လၢသရိာ်လၢလဲၣ် နဒွးက့ၤဝဲလဲၣ်. မၤတၢ်လၢတၢ်မၤလီၢ်ဆဲးတနွံဘၣ်တနွံဘၣ် ပှၤထုးထီၣ်ဒီဒူၣ်လံ. လၢသရိာ်န့ၣ် ဘၣ်လဲၤဟ့ၣ်လီၤယၤ. ယသကိးတဂၤ ယလဲၤမၤတၢ်ဒီး အဝဲတဲ Why you go to church? Just store your money. နလဲၤမၤမတၤသရိာ် နလဲၤဟ့ၣ်စ့လဲၤလဲၤ နန့ၢ်ဘၣ်ယၤ. သုသရိာ်ပှၤဟ့ၣ်သုစ့ဂၤယၤ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်တတဲပှၤနီတထံၣ်ဘၣ်လၢ နမ့ၢ်ကဲထီၣ်ပှၤခရံာ်ဖိန့ၣ် နကကဲထီၣ် millionaire တတဲဝဲ. ကစၢ်ယ့ၣ်ၡူးခရံာ်တတဲဝဲဘၣ်. ကစၢ်ယ့ၣ်ၡူးခရံာ်တဲပှၤလၢ သုကဘၣ်နးဘၣ်ဖှီၣ်ဆံဆဲၣ်သီမ့ၢ်ဧါ, ကိးသုသး, ယကအိၣ်ဒီးသုကိးမုၢ်နံၤမုၢ်နၤဒဲး, မ့ၢ်တၢ်ဆံဆဲၣ်သီလီၤ. ပတသ့ၣ်ညါဘၣ်တၢ်ကမၤအသးဒီးပှၤဒ်လဲၣ်, နအိၣ်ပှဲၤဒ်လဲၣ်, နကသံဆံးယံာ်လဲၣ်, တၢ်ဆၢကတီၢ်တအိၣ်လၢနစုပူၤဘၣ်. ဘၣ်ဆၣ်သနာ်က့ဒီး သ့ၣ်ညါလၢထူၣ်စုညါလၢကစၢ်ယ့ၣ်ၡူးခရံာ်ယီၤတမ့ၢ်တၢ်လၢအညီဘၣ်. မ့ၢ်တၢ်လၢအကီအခဲဝဲ, ပှၤတနီၤနီၤန့ၣ် ပိာ်ကစၢ်ယ့ၣ်ၡူးခရံာ်ခံမုာ်ဖဲ အဘၣ်မုာ်ဘၣ်ခုၣ်ခါ, အ accomplishment, အ success အဆၢကတီၢ်လီၤ. တုၤမ့ၢ်အဘၣ်တၢ်နးတၢ်ဖှီၣ်ဒ်သိးစီၤယိၤပၤန့ၣ် လဲၤဝဲတကဲလၢၤဘၣ်, တမုာ်လၢၤဘၣ်, တမုာ်လၢအဂီၢ်လၢၤဘၣ်. ကစၢ်ယ့ၣ်ၡူးခရံာ်မၤဆူယမါတဂ့ၤ, မၤဆူယဖိတဂ့ၤ, မၤဆူယတၢ်ဖံးတၢ်မၤတဂ့ၤ, တဘၣ်ထုကဖၣ်ဒီးနၤဘၣ်. တုၤမ့ၢ်ပှၤတဲဆါအီၤလၢသရိာ်ပူၤ, ပှၤကွၢ်တလီၤတဂၤ ဟဲထီၣ်ဘါယွၤတမုာ်လၢၤဘၣ်. နၢ်ဟူပှၤတဲအဂ့ၢ် ဟဲထီၣ်ဘါယွၤတမုာ်လၢၤဘၣ်. အဝဲပာ်တၢ်သ့ၣ်တဖၣ်န့ၣ် ထူၣ်စုညါလၢဘၣ်ယိးဝဲ ကစၢ်ယ့ၣ်ၡူးခရံာ်ယိးထီၣ်ဝဲအခီၣ်ခါဆံးအါလဲၣ်ဖဲန့ၣ် ကစၢ်ယ့ၣ်ၡူးခရံာ်ဘၣ်စးထီၣ်ယိးဝဲဒၣ်အံၤန့ၣ်, ဒီးပှၤတီပှၤပျ့ၤ, ပှၤရိမ့ၤစိၤပှၤကိးဝဲဒၣ်လၢတၢ်သံဆူၣ်မဲာ်ကဲၤမဲာ်ဒိၣ်ကတၢၢ်န့ၣ်မ့ၢ်ဝဲဒၣ်တၢ်ပျးထီၣ်ထူၣ်စုညါ, တၢ်သံလၢအလီၤမဲာ်ဆှးဒိၣ်ကတၢၢ်လၢရိမ့ၤအစိၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်သံလၢထံသ့ၣ်ဖျၢၣ်ထူၣ်စုညါလီၤ. ဒီးအဃိသတးဒီး သုကဘၣ်ဖှီၣ်ဘၣ်နး, ပာ်တီၢ်ကစၢ်ယွၤတဂ့ၤ, လဲၤသဒၣ်ကစၢ်ယွၤတဂ့ၤ. ကစၢ်ယွၤနီၢ်ကစၢ်ဒၣ်ဝဲသံကွၢ်ဝဲဒၣ်လၢ ယမၤကမၣ်ပှၤအံၣ်စရ့လးဖိလၢမနုၤတမံၤဘၣ်မနုၤလဲၣ်ပတၢ်အံၤ. အဃိသတးဒီးတနံၤညါအံၤ ကစၢ်ယ့ၣ်ၡူးခရံာ် ဘၣ်မုာ်မ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ နမ့ၢ်အဲၣ်ဒိးကဲထီၣ်ခရံာ်ဖိနီၢ်နီၢ်တဂၤဒီး ဖဲဘၣ်မုာ်ဘၣ်ဖှီၣ်ဂ့ၤ ပှၤကတဲနၤဒ်လဲၣ်ဒ်လဲၣ်ဂ့ၤ, ယပာ်လီၤယသးကျၢၤမုဆူလၢ ယကလဲၤတၢ်ဒီးကစၢ်ယွၤ, ယကပိာ်ကစၢ်ယ့ၣ်ၡူးခရံာ်အခံလီၤ. အဝဲအံၤန့ၣ် နီၣ်ဂံၢ်ခံ ပှၤလၢခံကလုာ်တကလုာ်လၢ အတဟံးထီၣ်ထူၣ်စုညါဒီးပိာ်အခံသ့ၣ်တဖၣ်န့ၣ်န့ၣ်, ပိာ်ကစၢ်ယ့ၣ်ၡူးခရံာ်အခံန့ၣ် တကြၢးဘၣ်ဒီးယၤဘၣ်, တမ့ၢ်ယပျဲၢ်ယဘီၣ်ဘၣ်. They are not real Christian. They might be a Christian, but they are not real Christian. တမ့ၢ်အနီၢ်အသံးဘၣ်. ကဲ, ပှၤသၢကလုာ်တကလုာ်, လူၤကၣ်အဆၢဒိၣ် 14 ဆၢဖိ 33, သၢကလုာ်တကလုာ်န့ၣ် ပကွဲးက့ၤလၢပနၢ်ပၢၢ်ညီတဲဝဲန့ၣ် ပှၤလၢတညိကွံာ် ပာ်တီၢ်ကွံာ်တၢ်လၢအအိၣ်ဒီးအီၤခဲလၢာ် တကဲဘၣ်ဒီးကဲထီၣ်ခရံာ်အပျဲၢ်အဘီၣ်တသ့ဘၣ်. ပှၤလၢတညိကွံာ် ပာ်တီၢ်ကွံာ်တၢ်လၢအအိၣ်ဒီးအီၤခဲလၢာ် တကဲဘၣ်ဒီး ကဲထီၣ်ခရံာ်အပျဲၢ်အဘီၣ်တသ့ဘၣ်. လံာ်စီဆှံကွဲးဝဲ, ဒ်န့ၣ်အသိး, ပှၤလၢသုကျါမ့ၢ်တညိကွံာ်ဘၣ်အတၢ်ခဲလၢာ်ဒီး ကဲထီၣ်ယပျဲၢ်ယဘီၣ်တသ့ဘၣ်. ညိကွံာ် everything. သုညိကွံာ်က့ၤဧါ. ညိကွံာ်နတၢ်ဖံးတၢ်မၤ, ညိကွံာ်နဖိနမါ, ညိကွံာ်နဟံၣ်နဃီ, ညိကွံာ်နကါ, ဟဲမၤကစၢ်ယွၤတၢ်ဖံးတၢ်မၤ. လံာ်စီဆှံတဲဝဲယၤန့ၣ် အခီပညီယၤန့ၣ်, အခီပညီတမ့ၢ်ယၤန့ၣ်ဘၣ်, အခီပညီ ပှၤတနီၤနီၤန့ၣ် ပတဲအမဲာ်အနါအိၣ်လၢပှၤကမျၢၢ်အကျါ, လၢကမျၢၢ်အကျါန့ၣ် ဟ့ၣ်တၢ်အဒိ, တၢ်အိၣ်ဖှိၣ်သရၣ်တဂၤလၢယိၤကီၢ်နီၤ အဝဲလဲၤဘါယွၤ, အဝဲလဲၤလၢ ယိၤအတၢ်အိၣ်ဖှိၣ်ရိဖှိၣ်, ယိၤသ့ၣ်န့ၣ် အဝဲသ့ၣ်တချုးလၢ အိၣ်ဖှိၣ်ရိဖှိၣ်ဘၣ်န့ၣ် ဘါသီခါ, အဝဲမ့ၢ်သရၣ်ဒိၣ်တဂၤ ပှၤမ့ၢ်မၤလီၤသးဒူၣ်လီၤန့ၣ် နကဘၣ်ဆိလီၤခိၣ်သၣ်ခံမ့ၢ်ဧါ, ယဲယတၢ်လဲၤခီဖျိဘၣ် ဘၣ်မနုၤလဲၣ် ယအိၣ်လၢယိၤကၠိန့ၣ် မုၢ်ယဲၢ်နံၤ မုၢ်ယဲၢ်နံၤန့ၣ် ပဘၣ်ဆှၢဝဲဒၣ်ပှၤကၠိဖိသ့ၣ်တဖၣ်, ဒီးပကဘၣ်ဆိလီၤခိၣ်သၣ်ခံကိးဂၤဒဲး, ဆိလီၤကတၢၢ်တၢၢ်ဆိလီၤတဘူၣ်ဘၣ်နီၤ ဘၣ်ဆိကူလီၤယဲ သရၣ်ဒိၣ်နာ်က့ သရၣ်ဒိၣ်နာ်က့ ဘၣ်ယိၣ်ဆၢထၢၣ်ယဲတဂၤ နခိၣ်သၣ်ခံဖျါထီၣ်ဝဲသၢ, နကဲဝဲဒၣ်ဝဲစီၤမ့ၢ်စး စီၤစၤဒၤ စီၤဘ့နဒကိနီၤ, အဃိသတးဒီး အမဲာ်သၣ်သ့ၣ်တဖၣ်န့ၣ် တအဲၣ်ဒိးမၤဟးဂီၤဘၣ်. အဃိလၢကစၢ်ယ့ၣ်ၡူးခရံာ်အဲၣ်ဒိးဒုးသ့ၣ်နီၣ်ထီၣ်ပှၤလၢ နမ့ၢ်တညိကွံာ်တၢ်ခဲလၢာ်ဘၣ်ဒီး နကဲထီၣ်ယပျဲၢ်ယဘီၣ်တသ့ဘၣ်. နပာ်ကစၢ်ယ့ၣ်ၡူးခရံာ်လၢလီၢ်ခံဒီးတညီဘၣ်. အဃိသတးဒီး တမ့ၢ်လၢသုကဘၣ်ဆါက့ၤသုဟံၣ်သုဃီ, သုကဘၣ်ပာ်တီၢ်ကွံာ်သုဖိသုမါ, သုကဘၣ်ဆါက့ၤသု သုကါသ့ၣ်တဖၣ် ဝံၤဒီးဟဲမၤကစၢ်တၢ်ဖံးတၢ်မၤ တမ့ၢ်ကစၢ်တဲဒံး, ကစၢ်အဲၣ်ဒိးဒုးသ့ၣ်ညါသုလၢ တၢ်ခဲလၢာ်လၢအိၣ်ဒီးသုန့ၣ် it is trash. မ့ၢ်ဝဲဒၣ် တၢ်တပှီၤသ့ၣ်တဖၣ်န့ၣ်လီၤ. သုက့ၤကၠီၤသ့ဧါ သုမ့ၢ်သံ မတၤတဂၤကက့ၤကိးအမါလဲၣ်, ယမ့ၢ်က့ၤမူကီၢ်ကစၢ်ယွၤ ယက့ၤတ့ၢ်နၤဖးယံာ်လံနီၤ. Just prove me, I will take her with me. ယက့ၤကၠီၤဒီးယမါ ဒီးယဖိ တသ့ဘၣ်. Nothing. တၢ်ခဲလၢာ်န့ၣ်မ့ၢ်ဝဲဒၣ်တၢ်တဃၣ်လီၤ. တၢ်မ့ၢ်ကစၢ်ယ့ၣ်ၡူးခရံာ်အဲၣ်ဒိးဒုးသ့ၣ်ညါသုလၢယၤအံၤန့ၣ် ယမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤလၢ ယကအၢၣ်လီၤလၢ ယပၢ်ဒီးကလူးအမဲာ်ညါန့ၣ် ယၤ ကစၢ်ယ့ၣ်ၡူးခရံာ် ယကအၢၣ်လီၤလၢ နတဂၤအံၤ approve ယဝဲတီၢ်လီၤဆံလံနီၤ, အဝဲတီၢ်လီၤဆံလၢ လံာ်စီၤပီလူးဝဲဒၣ်တၢ်ကူးတရံးပသးလၢမ့ၢ်ဝဲဒၣ် တၢ်ကူးတရံး မ့မ့ၢ်လၢစီၤအၤဘြၤဟၣ်အစိၤန့ၣ် ပှၤကူးတရံးဝဲဒၣ်လၢ ပတဲလၢဖံးပညၣ် ဘၣ်ဆၣ်သနာ်က့ဒီး လၢကစၢ်ယ့ၣ်ၡူးခရံာ်က့ၤထီၣ်ဝံၤလီၢ်ခံပျဲလီၤန့ၢ်ပှၤသးစီဆှံန့ၣ် ကူးတရံးလၢပသး သုပျဲသးစီဆှံအိၣ်လၢနပူၤန့ၣ် သးစီဆှံတမၤတၢ်ဒဲးဘးဘၣ်အဃိသတးဒီး သးစီဆှံလၢနသးသမူန့ၣ် ကက့ၤဝဲဒၣ် ဒီးကစၢ်ယ့ၣ်ၡူးခရံာ်ကအၢၣ်လီၤတူၢ်လိာ်ဝဲဒၣ်လၢ အဝဲတဂၤအံၤန့ၣ် အပာ်ယၤလၢတၢ်ခဲလၢာ်အဖီခိၣ်, အပာ်ယၤလၢနီၣ်ဂံၢ်တၢအဃိသတးဒီး အဝဲတီၢ်လီၤန့ၢ်နၤဆံ approve အီၤဒီး နၤန့ၣ် directly န့ၣ် နကကဲထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အက့ပှၤလၢအသ့ၣ်ညါနၤန့ၣ်လီၤ. နမ့ၢ်တပာ်အီၤလၢနီၣ်ဂံၢ်တၢဘၣ်န့ၣ် တဲဝဲဒၣ်ယၤအံၤတသ့ၣ်ညါနၤဘၣ်. အဝဲန့ၣ်မ့ၢ်ဝဲဒၣ်ပှၤသၢကလုာ်တကလုာ်လၢကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တသ့ဘၣ်သ့ၣ်တဖၣ်န့ၣ်လီၤ. တၢတကလုာ်န့ၣ်မတၤလဲၣ် တၢ်ပ့ၤနီၣ်လံထီတလၢတၢ်န့ၣ်, အဃိပက့ၤ review ခဲကီးနီၤ, ကဲ ခဲအံၤန့ၣ် ပကလဲၤဆူမဲာ်ညါ, ကဲထီၣ်အပျဲၢ်အဘီၣ်နီၢ်နီၢ်, ပှၤလၢအက့ၢ်အဂီၤသ့ၣ်တဖၣ်လၢ အဝဲဂုာ်ကျဲးစၢးကဲထီၣ်ခရံာ်အပျဲၢ်အဘီၣ်, တၢ်ဂုာ်ကျဲးစၢးအိၣ်မူမၤထွဲဒ်ယွၤအကလုၢ်ကထါအသိးလၢတနံၤဘၣ်တနံၤ, ယိၤဟၣ်အဆၢဒိၣ် 8 အဆၢဖိ 31 မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယွၤကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်သံလီၤ. မတၤတဂၤအိၣ်ဆိးလၢကစၢ်ယွၤကလုၢ်ကထါပူၤလဲၣ်. အိၣ်ဆိးလၢကစၢ်ယွၤကလုၢ်ကထါပူၤ တမ့ၢ်တိၢ်ရူးသံလံာ်စီဆှံဘၣ်နီၤ. မုၢ်မဆါတနံၤညါ ပှၤတိၢ်ရူးလံာ်စီဆှံအိၣ်ဝဲဒီဒူၣ်, ပှၤဖၤရံၤၡဲတိၢ်ရူးဝဲလံာ်စီဆှံ 1 မိၤၡ့တုၤလၢ 5 မိၤၡ့န့ၣ် ဘၣ်လၢာ်ကၠီ. ဘၣ်ဆၣ်သနာ်က့ တအိၣ်ဆိးလၢကစၢ်ယွၤကလုၢ်ကထါပူၤဘၣ်. ယသရၣ်မုၣ်ဖးဝဲဒၣ်မုၢ်ဂီၤ လံာ်စီဆှံ, မ်ယသးတၢ်ဆိကမိၣ်နီၤ, ယထးခိၣ်တၢ်ကတိၤ ယသးတၢ်ဆိကမိၣ်န့ၣ် ဘၣ်သးတက့ၢ် ယလၢၢ်လီၤတၢ်ခွဲးတယာ်ယွၤ, မ့ၢ်ဘၣ်တဆၢန့ၣ် နမ့ၢ်အိၣ်မူဆိးဝဲလၢယသးတၢ်ဆိကမိၣ်ဒီးယထးခိၣ်အတၢ်ကတိၤန့ၣ်, မ်အဘၣ်နသးတက့ၢ်. သုမ့ၢ်အိၣ်မူဘၣ်ကစၢ်ယွၤသးလၢသုထးခိၣ်လၢဟးထီၣ်, သုသးတၢ်ဆိကမိၣ်လၢသုဆိကမိၣ်ခဲလၢာ်န့ၣ်, ဘၣ်လံတဆၢန့ၣ် အဝဲန့ၣ်မ့ၢ်ပအိၣ်ပဆိးလၢကစၢ်ယ့ၣ်ၡူးခရံာ်အပူၤ, ဒီးပှၤသ့ၣ်တဖၣ်န့ၣ်လီၤ, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ကကိးသုလၢကုၢ်လၢအဂ့ၤလီၤ. ပှၤမၤကစၢ်ယွၤတၢ်ဖံးတၢ်မၤအါမး တအိၣ်တဆိးလၢကစၢ်ယ့ၣ်ၡူး, တအိၣ်ဆိးလၢကစၢ်ကလုၢ်ကထါပူၤ. ပှၤခရံာ်ဖိအါမး တအိၣ်ဆိးလၢကစၢ်ယွၤကလုၢ်ကထါပူၤဘၣ်. ကစၢ်ယွၤကလုၢ်ကထါတဲ ဒုၣ်ဒွဲၣ်ပှၤကညီတဂ့ၤ, တဲဆါပှၤဂၤတဂ့ၤ, မ့ၢ်ဧါ, သးကါတၢ်တဂ့ၤ, တၢ်အဲၣ်တၢ်ကွံန့ၣ် တသးကါဘၣ်တၢ်ဘၣ် လံာ်စီဆှံတဲဝဲ. ဘၣ်ဆၣ်န့ၣ် ပသးကါဒံး ပဒီပုၢ်ဝဲၢ်သ့ၣ်တဖၣ်လၢပဃၢၤ ပကွၢ်တမုာ်ဘၣ်. ပှၤတဂၤန့ၣ် မူသံးလၢဘါယွၤ, ယတအဲၣ်ဒိးထံၣ်အမဲာ်သၣ် ယဂီၤလၢဂီၤ, သၢနွံလံတဂီၤလၢဂီၤဘၣ် ယဟဲတမုာ်ဘၣ်, တအဲၣ်ဒိးထံၣ်အမဲာ်သၣ်ဘၣ်. တၢ်သ့ၣ်တဖၣ်န့ၣ်မ့ၢ်ဒၣ်နီတမံၤနီၤ မ့ၢ်ဆိကမိၣ်နီၤ. ဘၣ်ဆၣ်သနာ်က့ဒီး ပကပာ်သူၣ်ပာ်သးသ့ၣ်တဖၣ်လၢ ပှၤယူဒၤဖိတမ့ၢ်လၢၤဘၣ်. ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤအ့းဘ့းန့စၢ် တၢ်အိၣ်ဖှိၣ်ဖိသ့ၣ်တဖၣ်ဧၢ, ပှၤလၢအိၣ်ဆိးလၢယကလုၢ်ကထါအပူၤန့ၣ် မ့ၢ်ယပျဲၢ်ယဘီၣ်အနီၢ်သံလီၤ. If you want to be a real Christian, you have to stay in the Word of God. နကဘၣ်အိၣ်လၢကစၢ်ယွၤကလုၢ်ကထါအပူၤ. တၢ်အိၣ်မူလၢ တၢ်အိၣ်လၢကစၢ်ယွၤကလုၢ်ကထါအပူၤန့ၣ် ခီပညီန့ၣ် အိၣ်မူပာ်သးထီၣ်ကစၢ်ယွၤကလုၢ်ကထါ တနံၤဘၣ်တနံၤလၢသုတၢ်အိၣ်မူပူၤလီၤ. အဝဲန့ၣ်မ့ၢ်ဝဲဒၣ်တၢ်အိၣ်မူလၢ ပကဲထီၣ်ခရံာ်ဖိပျဲၢ်ဖိလံၤပျဲၢ်ဘီၣ်နီၢ်နီၢ်လီၤ. တၢ်ခံခါတခါ, တၢ်အဲၣ်လိာ်ကွံလိာ်ပသး, တၢ်အဲၣ်လၢ တၢ်အဲၣ်ပဒီပုၢ်ဝဲၢ်လၢခရံာ်အပူၤ, ယိၤဟၣ်အဆၢဒိၣ် 13 အဆၢဖိ 35, လၢတၢ်အံၤ, လၢသုအဲၣ်လိာ်ကွံလိာ်သုသးအဃိ, ဒီးပှၤခဲလၢာ်ကသ့ၣ်ညါလၢသုမ့ၢ် သုမ့ၢ်မတၤလဲၣ်, ယပျဲၢ်ယဘီၣ်လီၤ. သုမ့ၢ်တအဲၣ်လိာ်ကွံလိာ်သးဘၣ် မ်ပှၤကသ့ၣ်ညါ. ပမ့ၢ်တအဲၣ်လိာ်ကွံလိာ်ပသးဘၣ်န့ၣ် ပှၤတသ့ၣ်ညါလၢပမ့ၢ်ခရံာ်အပျဲၢ်အဘီၣ်ဘၣ်. တၢ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် တဲဝဲဒ်လဲၣ်. ယိၤဟၣ်အဆၢဒိၣ် 1 အဆၢဒိၣ် 4 အဆၢဖိ 8 တဲဝဲဒ်လဲၣ်. မုၢ်ကီၢ်လၢ Sunday school န့ၣ် ပတဲတဝီလံ. ပှၤလၢတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. God is love. If you don't love, God is not your father. နမ့ၢ်တအဲၣ်ဘၣ်န့ၣ် နပၢ်န့ၣ် တမ့ၢ်ပှၤ, အဝဲကစၢ်ယွၤတမ့ၢ်နပၢ်ဘၣ်. နပၢ်န့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံအကစၢ်. အဃိသတးဒီး သုမ့ၢ်အဲၣ်လိာ်ကွံလိာ်ပသးသကိးသကိးန့ၣ် တၢ်သူၣ်ဟ့သးဟ့လၢတၢ်အိၣ်ဖှိၣ်ပူၤန့ၣ်တဂ့ၤဘၣ်. အိၣ်တသ့ဘၣ်, လ့ၤတက့ၤအိၣ်တသ့ဘၣ်. အဃိသတးဒီး ပှၤသ့ၣ်တဖၣ်န့ၣ်လီၤမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်နီၢ်နီၢ်လၢတၢ်အိၣ်ဖှိၣ်ပူၤန့ၣ်လီၤ. အဝဲန့ၣ်န့ၣ် နမ့ၢ်တသ့အဲၣ်ပှၤဂုၤပှၤဂၤဒံးဘၣ်န့ၣ် think that you are not real Christian yet. သုအဲၣ်ပှၤဂၤမ့ၢ်တသ့, တဂၤဂ့ၤ ခံဂၤဂ့ၤ အဲၣ်မ့ၢ်တသ့ဘၣ်န့ၣ်, အဝဲန့ၣ်တမ့ၢ်တၢ်လၢ ပကတဲလၢတၢ်အဲၣ်လိာ်ကွံလိာ်ပသးန့ၣ် တမ့ၢ်လၢပသးထီၣ်လိာ်သးတသ့ဘၣ် တမ့ၢ်ဘၣ်. ပသးထီၣ်သ့ ဘၣ်ဆၣ်သုအဲၣ်ဒံးအီၤ, သုဃ့ဘါထုကဖၣ်န့ၢ်တၢ်ဒ်လဲၣ်အဂီၢ်, သုသးကိၢ်တၢ်ဒ်လဲၣ်အဂီၢ်, I'm care about you, ယ care ဒံးအဝဲသ့ၣ်အဂီၢ်, အဝဲန့ၣ်မ့ၢ်တၢ်အဲၣ်လိာ်ကွံလိာ်ပသးန့ၣ်လီၤ. အဃိသတးဒီး တၢ်ဂ့ၤဂူာ် တၢ်ဘၣ်ဂ့ၤဂူာ်သ့ၣ်တဖၣ်ကအိၣ်ဝဲလၢတၢ်အိၣ်ဖှိၣ်ပူၤ ဘၣ်ဆၣ်သနာ်က့ဒီး တၢ်သူၣ်ကဆှီသးကဆှီလၢတၢ်အဲၣ်တၢ်ကွံလၢကစၢ်ယ့ၣ်ၡူးခရံာ်ဟ့ၣ်လီၤပှၤန့ၣ် ကဘၣ်အိၣ်လၢပပူၤ. ပှၤတဂၤလၢကွၢ်ပှၤတမုာ်ဘၣ်, ပှၤတဂၤလၢပကွၢ်တမုာ်ဘၣ် ဒ်အါန့ၣ် ဃ့ဘါထုကဖၣ်တၢ်လၢအဂီၢ်ဒ်ဆူၣ်, တၢ်အဲၣ်တၢ်ကွံကပၢၢ်ထီၣ်လၢ ပသူၣ်ကံၢ်သးလဲလၢသးစီဆှံကမၤစၢၤပှၤ ကိးဝဲလၢပဂီၢ်လၢပကမၤ, ဘၣ်ဆၣ်သနာ်က့ဒီး ထဲတၢ်ထုကဖၣ်လၢပမ့ၢ်တပတုာ်အီၤဘၣ်န့ၣ် တၢ်အဲၣ်တၢ်ကွံအစီဆှံလၢသးစီဆှံဒုးအိၣ်ထီၣ်ဝဲန့ၣ် အဝဲဘၢၣ်စၢၤဒီးနဘၢၣ်စၢၤန့ၣ် ကဟဲထီၣ်လၢအဝဲပူၤ, ဒီးလၢနပူၤန့ၣ် သုခံဂၤန့ၣ်ဒီး တၢ်အဲၣ်တၢ်ကွံကဘၣ်လီၢ်ဘၣ်စးလၢတၢ်ဂီၤန့ၣ်လီၤ. အကတၢၢ်တထံၣ် ခရံာ်အပျဲၢ်အဘီၣ်နီၢ်နီၢ်တဂၤ ကဘၣ်သၣ်ထီၣ်အါထီၣ်ဝဲအါမးန့ၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 8 တဲဝဲဒ်အံၤ, လၢသုသၣ်ထီၣ်အါမးအဃိန့ၣ်, ယပၢ်အလၤကပီၤအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. ပှၤခရံာ်ဖိနီၢ်နီၢ်တဂၤန့ၣ် တသၣ်ထီၣ်အါထီၣ်ဘၣ်န့ၣ် လ့ၤတက့ၤကဲထီၣ်သးတသ့ဘၣ်. နကန့ၢ်တၢ်အုၣ်က့ၤခီၣ်က့ၤတဂၤ နသးမံထွဲလၢ နကက့ၤ နကဒိးန့ၢ်တၢ်အုၣ်က့ၤခီၣ်က့ၤတဂၤ, လ့ၤတက့ၤတမ့ၢ်ပှၤခရံာ်ဖိအစ့ဘၣ်. ပှၤခရံာ်ဖိအစ့တဂၤ, သုသူၣ်တၢ်န့ၣ် သုအဲၣ်ဒိးဟ့ၣ်လၢကပှၢ်ထီၣ်လီၤမ့ၢ်ဧါ, မိၢ်ဂ့ၤသၣ်ချံမ့ၢ်ဂ့ၤ, အဝဲဒၣ် တခိးသၣ်ချံမ့ၢ်ဂ့ၤ, လၢသု မၤသုပ့ၤနုာ်လီၤအချံတဖျၢၣ် သုမိၢ်သးဟဲထီၣ်တတိၤလၢ်, ဟဲထီၣ်အသၣ်လီၤတဖျၢၣ်ဘၣ်မ့ၢ်ဧါ, သုလီၤကီအသူအသၣ်ဟဲထီၣ်ဒီဒူၣ်မ့ၢ်ဧါ, ဒီးတကးဒံးဘၣ်သုလီၤကီအသၣ်သ့ၣ်တဖၣ်န့ၣ်ဂ့ၤမ့ၢ်ဧါ, အဝဲန့ၣ်လီၤ ကစၢ်ယ့ၣ်ၡူးခရံာ်လီၤကီလၢ ပှၤခရံာ်ဖိနီၢ်နီၢ်အဃိ, သုသၣ်ထီၣ်အါမးအဃိန့ၣ် တဲဝဲ အပၢ်ဒိးဘၣ်တၢ်လၤကပီၤ, ယပၢ်အလၤကပီၤအိၣ်ဖျါထီၣ်, ဒီးသုကဲထီၣ်ယပျဲၢ်ယဘီၣ်န့ၣ်လီၤ. အဃိသတးဒီး လၢတၢ်ကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် တၤသၣ်န့ၣ်အိၣ်ခံကလုာ်, အဃိသတးဒီးတနံၤညါအံၤ သုဝံသးစူၤဘၣ်လၢ ပတၢ်အိၣ်ဖှိၣ်ဖိခိၣ်ဒံနီၢ်ဒီး ပကရူၢ်သကိး တၤသၣ်လၢသၣ်ထီၣ်လၢနီၢ်ခိန့ၣ် ပကတဲကီး ပကတဲလၢသးအတၤသၣ်, သးအတၤသၣ် ပှဲၤဖျၢၣ်လဲၣ်, ခွံဖျၢၣ်အံၤန့ၣ် ကဘၣ်သၣ်ထီၣ်ဝဲဒၣ်လၢ အပျဲၢ်အဘီၣ်နီၢ်နီၢ်အပူၤကိးဒံနီၢ်ဒဲး. အဃိသတးဒီး ပကရူၢ်သကိး ကလၤတံအဆၢဒိၣ် 5 ဆၢဖိ 22 တုၤလၢ 23, ကလၤတံအဆၢဒိၣ် 5 အဆၢဖိ 22 တုၤလၢ 23. မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤသး, တၢ်ပာ်ပနီၣ်သးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးသ့ၣ်တဖၣ်အံၤ, တၢ်သိၣ်တၢ်သီလၢအတြီန့ၣ် တအိၣ်ဘၣ်နီတမံၤဘၣ်. အိၣ်လံဧါ တၢ်ခွံဖျၢၣ်န့ၣ်, အိၣ်ကိးဖျၢၣ်ဒဲးလံဧါ. ကဲ, နမ့ၢ်တအိၣ်ဒံးဘၣ်န့ၣ်, real Christian should have all of them. ပှၤခရံာ်ဖိအနီၢ်သံးန့ၣ် ကဘၣ်အိၣ်ဝဲလီၤ. ကဲ, အဝဲန့ၣ်မ့ၢ်ဝဲဒၣ် သးတၤသၣ်လၢသူၣ်လၢသးလၢကဘၣ်ဒိၣ်ထီၣ်ဖီထီၣ်ယံၤနီၤ, တမ့ၢ်ထဲလၢ အဝဲတၤသၣ်ဘၣ်. တၤသၣ်ခံကလုာ်တကလုာ် မ့ၢ်ဝဲဒၣ် ဖဲယိၤဟၣ်ဆၢဒိၣ် 15 ဆၢဖိ 8 န့ၣ်လီၤ. မ့မ့ၢ်တၤသၣ်လၢဝဲအံၤန့ၣ် မ့ၢ်ဝဲဒၣ် ဒ်လဲၣ်တဲဝဲဒၣ်, မ့ၢ်တၤသၣ်လၢအသၣ်ထီၣ်လၢပှၤအါဂၤအဂီၢ်, ခီဖျိတၢ်မၤတၢ်သးခုကစီၣ်ဆူပှၤလၢတသ့ၣ်ညါခရံာ်သ့ၣ်တဖၣ်အဂီၢ်, လၢကတူၢ်လိာ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အဂီၢ်န့ၣ်လီၤ. မ့ၢ်ခရံာ်အပျဲၢ်အဘီၣ်နီၢ်နီၢ်တဂၤအမူအဒါ လၢဘၣ်မၤအီၤအလီၢ်အိၣ်ဝဲသပှၢ်ကတၢၢ်န့ၣ်လီၤ. ကဲ, တၢ်ကတိၤလၢခံတဲဝဲဒ်လီၤ. ခရံာ်ပကစၢ်အတၢ်မၤလိာ်ပှၤလၢကဲအပျဲၢ်အဘီၣ်နီၢ်နီၢ်, ကစၢ်ယ့ၣ်ၡူးခရံာ်န့ၣ် ပပာ်အီၤဒ်မတၤတဂၤလဲၣ်. ဒ်ကစၢ်တဂၤမ့ၢ်ဧါ, ဒ်ကစၢ်တဂၤအသိးဒီး ကစၢ်ခဲလၢာ်ကစၢ်, ပပာ်အီၤဒ်န့ၣ်အသိးဒီး အတၢ်မၤလိာ်လၢမၤလိာ်ပှၤန့ၣ် ပမ့ၢ်တမၤဘၣ်ပအိၣ်သ့ဧါ, အိၣ်ဘူးဧါ. ကၠိသရၣ်ဒၣ်လဲာ် ပမိၢ်ပပၢ်ဒၣ်လဲာ် မ့ၢ်တမၤဘၣ် ပဘၣ်တီၢ်ဒံးမ့ၢ်ဧါ. လၢစီၤပၤသ့ၣ်တဖၣ်မၤလီၤမၤရၤဒီး ပဒိၣ်သ့ၣ်တဖၣ်မ့ၢ်တဲနၤ ဟ့ၣ်ထဲး ဟ့ၣ်ထဲးဘၣ်နမၤယါလီၤ, နဒွးဘၣ်လီၤမ့ၢ်ဧါ. အဃိသတးဒီး ကစၢ်ယ့ၣ်ၡူးခရံာ်လၢ ကအိၣ်ဒၣ်လၢအလီၢ်ပစိာ်တဂၤအံၤန့ၣ် မၤလီၤပှၤ မၤလီၤတ့ၢ်ပှၤလၢမးသဲ ဆၢဒိၣ် 28 ဆၢဖိ 19 တုၤလၢ 20 န့ၣ်, ပဖးဘၣ်ကိးဂၤ ပသ့ၣ်ညါကိးဂၤ, ဘၣ်ဆၣ်သနာ်က့ ပတမၤကိးဂၤဒဲးဘၣ်. ပှၤတနီၤနီၤ ပှၤလၢပှၤဘျၢထံလၢအဃိဂၤလံဧါ, လၢအတၢ်အိၣ်မူအလုၢ်အလၢ်တကဲးပဝးမ့ၢ်ဂ့ၤ, အတၢ်စံးတၢ်ကတိၤမ့ၢ်ဂ့ၤ, အဝဲအံၤန့ၣ်မ့ၢ်ဝဲဒၣ်တၤသၣ်လၢကဘၣ်သၣ်ထီၣ်အါထီၣ်, ဟဲမုၢ်ကီၢ်န့ၣ် သၣ်ထီၣ်လၢပသူၣ်ကံၢ်သးလဲလၢခရံာ်ဖိနီၢ်နီၢ်, ခါအံၤန့ၣ် ကဘၣ်သၣ်ထီၣ်လၢပှၤအါဂၤအဂီၢ်. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤလိာ်အပျဲၢ်အဘီၣ်တနံၤညါတကးဘၣ် ဟဲမၤလိာ်ပဝဲဒၣ်လီၤ. အဃိသတးဒီးတဲဝဲဒ်လဲၣ် ဒီမုၢ်လီၤပဝဲနၤယၤလၢတနံၤညါအံၤ, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်, တမ့ၢ်တဂၤဘၣ်နီၤ, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ် လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤဒ်သိးအကတိၢ်န့ၢ်ကယဲၢ်တၢ်မၤလိာ်တ့ၢ်သုခဲလၢာ်တက့ၢ်. ဒီးကိးပှၤယအိၣ်ဒီးသု ကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. အၤမ့ၣ်. အဝဲန့ၣ်မ်ယွၤဆိၣ်ဂ့ၤပဝဲသ့ၣ်တဖၣ်, ဆိၣ်ဂ့ၤပဝဲကိးဒံနီၢ်ဒဲး, ဆိၣ်ဂ့ၤအ့ဘ့းန့စၢ်ကညီဘျၢထံခရံာ်ဖိတၢ်အိၣ်ဖှိၣ် စးထီၣ်လၢပသရၣ် ပမိၢ်သရၣ်မုၣ်နီၤ တုၤလီၤလၢ ပဖိဆံးအဆံးကတၢၢ်တဂၤ, မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤသကိးပသး, ပှၤလၢအကဲထီၣ် ခ ခရံာ်အပျဲၢ်အဘီၣ် နီၢ်နီၢ်ပသ့ဘၣ်သ့ၣ်တဖၣ်, အိၣ်ဝဲဒၣ်တၢန့ၣ် တဲပှၤလၢအကဲထီၣ်ခရံာ်အပျဲၢ်အဘီၣ်နီၢ်သ့ၣ်တဖၣ်န့ၣ် တၢန့ၣ် မ့ၢ်ပှၤလၢ ပာ်တၢ်အဂၤဒိၣ်န့ၢ်ဒံးကစၢ်ယွၤ, ပာ်တၢ်အဂၤဒိၣ်န့ၢ်ဒံးခရံာ်, အဃိသတးဒီးကဲထီၣ်အပျဲၢ်အဘီၣ်တသ့ဘၣ်. ဒီးမ့ၢ်ပှၤလၢအတယိာ်ထူၣ်စုညါ ဖဲအဘၣ်နးဘၣ်ဖှီၣ်အဆၢကတီၢ်န့ၣ် တအဲၣ်ဒိးကိးလၢခရံာ်အခံဘၣ်သ့ၣ်တဖၣ်န့ၣ် ကဲထီၣ်ခရံာ်တသ့ဘၣ်. မ့ၢ်ပှၤသ့ၣ်တဖၣ်လၢတညိကွံာ် တၢ်လၢအိၣ်ဒီးအီၤ, အဝဲတပာ်တီၢ်ဝဲဒၣ်တကဲဘၣ်အဃိသတးဒီး အဲၣ်ဟီၣ်ခိၣ်အါန့ၢ်ဒံး အဲၣ်ကစၢ်ခရံာ်အဃိသတးဒီး ကဲထီၣ်ခရံာ်အပျဲၢ်အဘီၣ်တသ့ဘၣ်. အဃိသတးဒီး ပှၤလၢကကဲထီၣ်ခရံာ်အပျဲၢ်အဘီၣ်သ့န့ၣ် မ့ၢ်ဝဲဒၣ် ပှၤလၢအိၣ်လၢကစၢ်ယွၤ တၢန့ၣ် အိၣ်လၢကစၢ်ယွၤကလုၢ်ကထါပူၤ, ခံန့ၣ် အဲၣ်လိာ်ကွံလိာ်အသး, သၢန့ၣ် မ့ၢ်ဝဲဒၣ် ပှၤလၢသ့ၣ်လၢအသၣ်ထီၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်တဲဝဲစ့ၢ်ကီး ချၢၣ်ဒၢလၢအတသၣ်ထီၣ်ဘၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤဒီး ဒုးလီၤလၢမုၢ်အပူၤလီၤ. မ့မ့ၢ်ချၢၣ်ဒၢလၢအဂ့ၤန့ၣ် ကသၣ်ထီၣ်တၢ်သၣ်လၢအဂ့ၤလီၤ. မ်ယွၤဆိၣ်ဂ့ၤဝဲကိးဒံနီၢ်ဒဲးတက့ၢ်. တၢ်ဘျုး.